ခဲအံၤန့ၣ် ကလဲၤဂၤဒီးတၢ်ကစီၣ်ဆူညါတခါ, ဒီးအပူၤကွံာ်တနံၤန့ၣ် ယဒုးသ့ၣ်ညါသုတၢ်ကစီၣ်လၢ အံၣ်စရ့လးအဝ့ၢ်ခိၣ် Tel Aviv ဖဲန့ၣ်န့ၣ် တၢ်ခးကျိကဲထီၣ်ဝဲဒၣ်လၢ night club, bar, restaurant တၢ်လီၢ်ဖဲန့ၣ်လၢ downtown ဒီးပှၤသံဝဲဒၣ်ခံဂၤတဘျီဃီ ဒီးဘၣ်ဒိဘၣ်ထံးဝဲဒၣ်အဂၤ 10 ဒီးတနံၤညါအံၤန့ၣ် သံအါထီၣ်ဝဲဒၣ်တဂၤန့ၣ်လီၤ. လၢပှၤဘၣ်ဒိအကျါန့ၣ် သံအါထီၣ်တဂၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤလၢအလဲၤခးတၢ်လၢ night club ဝဲန့ၣ်န့ၣ် မ့ၢ်ဝဲဒၣ် Palestinian နီၤ, မ့ၢ်ဝဲဒၣ်ပှၤ Palestine ဖိ, ဒီးလၢသၢနွံအတီၢ်ပူၤဒၣ်ဝဲန့ၣ်နီၤ, လၢကီၢ်အံၣ်စရ့လးပူၤန့ၣ် တၢ်ခးသံဝဲဒၣ်တၢ်ဒ်န့ၣ်န့ၣ် ကဲထီၣ်ဝဲဒၣ်အါမးလီၤဆီဒၣ်တၢ်လၢ Ramadan အနွံနီၤ. အခဲအံၤန့ၣ် လါအ့ဖြ့ၣ်ပူၤန့ၣ် Ramadan လၢအမ့ၢ်ဝဲဒၣ် ဒီပုၢ်ဝဲၢ်ပှၤ Muslim တဖၣ်အတၢ်ဒုၣ်တၢ်အီၣ်တၢ်အီစးထီၣ်ဝဲဒၣ်လံ, ဒီးအါတက့ၢ်န့ၣ် Palestinian သ့ၣ်တဖၣ်န့ၣ် အဝဲသ့ၣ်မ့ၢ်ဝဲဒၣ် Muslim သ့ၣ်တဖၣ်, Muslim ဒီးအဝဲန့ၣ် Ramadan အလါန့ၣ် အဝဲသ့ၣ်ဒုးတၢ်အီၣ်ဘါထုကဖၣ်ဝဲဒၣ်, ဒီးအံၣ်စရ့လးအကိတိာ်ခိၣ်ကျၢၢ် Naftali Bennett ဒၣ်ဝဲ အဝဲဒၣ်ဝဲကတိၤသကိးတၢ်ဒီး ပှၤဟံးမူဒါလၢတၢ်ဘံၣ်တၢ်ဘၢအခိၣ်ဒိၣ်ကတၢၢ်ဒၣ်ဝဲ, ဒီးဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ကဘၣ်လူၤဃုဝဲဒၣ် ပှၤလၢအခးသံတၢ်ဝဲန့ၣ်, တကးဒံးဘၣ်န့ၣ် တၢ်ကဘၣ်ဟံးန့ၢ်ဒၣ်တၢ်ဘံၣ်တၢ်ဘၢလၢ ကလံၤစိး West Bank နီၤ, လၢအမ့ၢ်ဒၣ်တၢ်လီၢ်လၢ အံၣ်စရ့လးသ့ၣ်တဖၣ်မၤန့ၢ်ဝဲဒၣ်, ဒီးတၢ်လီၢ်ဖဲန့ၣ် ပှၤအိၣ်အါတက့ၢ်မ့ၢ်ဒၣ်ပှၤ Palestinian ဖိသ့ၣ်တဖၣ်နီၤ, ဒီး တၢ်ကဲထီၣ်ဝဲဒၣ်တဟးဃီဝံၤန့ၣ် အံၣ်စရ့လးအသုးသ့ၣ်တဖၣ်လူၤဃုဝဲဒၣ် လီၤထီၣ်လီၤဝဲဒၣ်ဟံၣ်ကိးဖျၢၣ်ဒဲးနီၤ, ဟးလူၤဃုဝဲဒၣ်ပှၤလၢအခးသံတၢ်, ဒီးအဝဲသ့ၣ်န့ၣ်နီၤ လဲၤဖီၣ်န့ၢ်ဝဲဒၣ် ပှၤလၢအခးသံတၢ်တဂၤအံၤန့ၣ် လၢအဝဲဒၣ် Thursday တဟါတၢ်ကဲထီၣ်အံၤန့ၣ် ဒီးဂီၤခီလၢ Friday န့ၣ် တၢ်ပာ်ဖျါထီၣ်ဝဲဒၣ်, ဒီးပှၤတဂၤန့ၣ်နီၤ အိၣ်ခူသူၣ်ဝဲဒၣ်လၢ Jaffa တၢ်လီၢ် လၢအမ့ၢ်ဒၣ်ပှၤ Arab neighborhood မ့ၢ်နီၤ, အဝဲန့ၣ် ပှၤ Arab ဖိအိၣ်ဝဲဒၣ်သဝီလီၢ်ဖဲန့ၣ် လၢအိၣ်ဝဲဒၣ်လၢ Tel Aviv ဝ့ၢ်ကလံၤထံးတခီဖဲန့ၣ်, ဒီးပှၤတဂၤန့ၣ်နီၤ တၢ်ဖီၣ်န့ၢ်ဝဲဒၣ်အမံၤမ့ၢ်ဒၣ် Ra'ad Hazem အသးနံၣ်အိၣ်ဝဲဒၣ် 28 နံၣ် မ့ၢ်ဒၣ် Palestinian ဖိ လၢအအိၣ်ဝဲဒၣ်လၢ Jenin တၢ်လီၢ်တဝဲဖဲန့ၣ်, ဒီးဘၣ်ဃးဝဲဒၣ်လၢအဝဲခးသံတၢ်အံၤန့ၣ်နီၤ ပှၤလၢအထီဒါဝဲဒၣ်အံၣ်စရ့လးသ့ၣ်တဖၣ်န့ၣ် အသးခုဝဲဒၣ်ဒိၣ်မးနီၤ, တဲဒၣ်လၢနီၤ တၢ်သဘျ့ဘူးန့ၢ်လံဒီး အဝဲသ့ၣ်န့ၣ်သးခုဝဲဒၣ်လၢ ပှၤတဂၤန့ၣ်လဲၤခးသံဝဲဒၣ်ပှၤအံၣ်စရ့လးဖိဒ်န့ၣ်န့ၣ်လီၤ. ဒီး Jenin န့ၣ် မ့ၢ်ဝဲဒၣ် refugee camp နီၤ, ဒဲကဝီၤတၢ်လီၢ်တဝဲဖဲန့ၣ်, ဒီးတၢ်ဒုးတၢ်ယၤသ့ၣ်နီၤ လၢအကဲထီၣ်ဝဲဒၣ်လၢအပူၤကွံာ်အနံၣ် 20 တဝဲန့ၣ် ဒုးအိၣ်ထီၣ်ဝဲဒၣ် Palestine ပှၤဘၣ်ကီဘၣ်ခဲဖိအါမး ဒီးအိၣ်ဝဲဒၣ်လၢ ဘၣ်ကီဘၣ်ခဲဒဲကဝီၤတၢ်လီၢ်ဖဲန့ၣ်, ဒီးလၢလါအ့ဖြ့ၣ် 2002 အပူၤဖဲန့ၣ်နီၤ အံၣ်စရ့လးဖိသ့ၣ်တဖၣ်ဒုးလိာ်သးဒီး Palestine ဖိနီၤ, Israeli ဒီး Palestinian အဝဲသ့ၣ်တဖၣ်ခးလိာ်သးန့ၣ်နီၤ လၢအဝဲန့ၣ်သၢနွံတီၢ်ပူၤညါ, သၢနွံတီၢ်ပူၤညါဖဲန့ၣ်န့ၣ်နီၤ ပှၤအံၣ်စရ့လးဖိန့ၣ် အပှၤသုးဖိသံဝဲဒၣ် ခဲလၢာ်ခဲဆ့ 23 ဂၤ, မ့မ့ၢ်ဒၣ် Palestine န့ၣ် အပှၤသုးဖိသံဝဲဒၣ် 52 ဂၤ ပာ်ဃုာ်ဝဲဒၣ်ဒီး ပှၤကမျၢၢ်နီၤ, ဖဲန့ၣ်န့ၣ်နီၤ United Nations န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, ဒီးအံၣ်စရ့လးသုးသ့ၣ်တဖၣ်န့ၣ်နီၤ ညီနုၢ်န့ၣ် အဝဲသ့ၣ်နုာ်လီၤဝဲဒၣ်လၢ Jenin တၢ်လီၢ်ဖဲန့ၣ် နုာ်လီၤမၤဝဲဒၣ် raid မ့ၢ်နီၤ, စံးတၢ်န့ၣ် raid စံးတၢ်န့ၣ် နုာ်လီၤလဲၤဃုဝဲဒၣ် ပှၤလၢအစိာ်တၢ်စုကဝဲၤဒ်န့ၣ်သ့ၣ်တဖၣ်, ဒီးတၢ်ဒုးတၢ်ယၤကဲထီၣ်ဝဲဒၣ် ခးလိာ်သးကဒဲကဒဲကဲထီၣ်ဝဲဒၣ်အါဘျီညါ, ဒီး Palestine ပှၤဘၣ်မူဘၣ်ဒါသ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ် မၤသကိးတၢ်လၢ အံၣ်စရ့လးလၢ occupy West Bank နီၤ, စံးတၢ်န့ၣ် West Bank တၢ်လီၢ်ဖဲန့ၣ်လၢ အံၣ်စရ့လးမၤန့ၢ်ဃာ်ဝဲဒၣ်န့ၣ်နီၤ အဝဲသ့ၣ်ကျဲးစၢး control ဝဲဒၣ် ဒ်သိးတၢ်ဘံၣ်တၢ်ဘၢကအိၣ်ဝဲဒၣ်အဂီၢ်နီၤ, ဒီးလၢ Thursday attacks ဝဲန့ၣ်န့ၣ်နီၤ အဝဲန့ၣ် ပှၤသံဝဲဒၣ်ခဲလၢာ်န့ၣ်သၢဂၤလံမ့ၢ်နီၤ, ဒီးလၢအပူၤကွံာ်စ့ၢ်ကီးနီၤ သၢနွံတီၢ်ပူၤန့ၣ် ပှၤအံၣ်စရ့လးဖိတဝဲန့ၣ် တၢ်ခးသံအီၤန့ၣ် 13 ဂၤညါနီၤ, ဒီးပှၤလၢနီၤ ဆီၣ်ထွဲတၢ်သ့ၣ်တဖၣ်န့ၣ် မ့ၢ်ဒၣ် Hamas နီၤ လၢအဝဲဒၣ်လၢ Gaza Strip ဖဲန့ၣ် အဝဲသ့ၣ်တဖၣ်န့ၣ်အီၤဒ်န့ၣ်နီၤ ဘၣ်ဃးလၢတၢ်ကဲထီၣ်တဘျီညါအံၤအီၤဒ်န့ၣ် တပာ်ဖျါထီၣ်ဝဲဒၣ်လၢအမၤသံဘၣ်, တမ့ၢ်လၢအပျၢ်လီၤဝဲဒၣ်ပှၤတဂၤန့ၣ်လၢကလဲၤခးသံတၢ်ဘၣ်, ဘၣ်ဆၣ်ဒီးအဝဲသ့ၣ်တဖၣ်သးခုဝဲဒၣ်ဒိၣ်မးလၢ အဝဲန့ၣ် ပကတဲတၢ်လဲၣ် ပှၤတဂၤန့ၣ် လဲၤခးသံဝဲဒၣ်ပှၤအံၣ်စရ့လးဖိ, ဒီးပှၤတဂၤန့ၣ်နီၤ တၢ်တဲဝဲဒၣ်ဘၣ်သ့ၣ်သ့ၣ်မ့ၢ်ပှၤလၢအစဲးသွဲးအိၣ်ဝဲဒၣ်ဒီး Islamic State IS သ့ၣ်တဖၣ်ဒ်န့ၣ်, ဒီးဘၣ်သ့ၣ်သ့ၣ်ပှၤကမၤစၢၤဝဲဒၣ်အီၤ, ဒီးဆီတခူန့ၢ်အခံလၢကမၤဝဲဒၣ်တၢ်ဒ်န့ၣ်. မုၢ်ထီၣ်တၢ်ခၢၣ်သးဝဲန့ၣ် တၢ်သဘံၣ်သဘုၣ်အိၣ်ဝဲဒၣ်အါမး လၢအပူၤကွံာ်တနံၤအပူၤစ့ၢ်ကီးန့ၣ် တၢ်ဒုးကဲထီၣ်ဝဲဒၣ်လၢ အံၣ်စရ့လး Jordania ဒီး Palestine ခိၣ်နၢ်သ့ၣ်တဖၣ်အဘၢၣ်စၢၤန့ၣ် အဝဲသ့ၣ်တဖၣ်ကတိၤသၢပီၤသကိးဒီးမၤလီၤကယၣ်ဝဲဒၣ်တၢ်ဒုးတၢ်ယၤဝဲန့ၣ်တယံာ်ဒံးဘၣ်. ဒီးအံၣ်စရ့လးဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် ခဲအံၤတလါန့ၣ်မ့ၢ်ဒၣ် Ramadan အဃိန့ၣ် အဝဲသ့ၣ်ပျဲန့ၢ်ဝဲဒၣ် ပှၤ Palestine ပိာ်မုၣ်သ့ၣ်တဖၣ် ဖိသၣ်သ့ၣ်တဖၣ် ဒီးပိာ်ခွါအါန့ၢ်ဒံးအဂၤလွံၢ်ဆံသ့ၣ်တဖၣ် လၢအအိၣ်ဝဲဒၣ်လၢ Occupied West Bank တၢ်လီၢ်ဖဲန့ၣ် ဆူ ယရူၤၡလ့ၣ်ဝ့ၢ် လၢအမ့ၢ်ဝဲဒၣ် မူးစလ့ၣ်တၢ်ဘူၣ်တၢ်ဘါလီၢ် Al-Aqsa Mosque ဒၣ်ဝဲဖဲန့ၣ် လၢအဝဲဒၣ်လၢမုၢ်ထီၣ်ယရူၤၡလ့ၣ်ဒီးဖဲန့ၣ် လၢအဝဲသ့ၣ်ကဟဲနုာ်လီၤဘါဝဲဒၣ်တၢ်နီၤ. ဒီးတဲဒၣ်ကိးနံၤဒဲးန့ၣ်နီၤ အဝဲသ့ၣ်ကိးနွံဒဲးမ့ၢ်နီၤ အဝဲန့ၣ် Palestine ဖိလၢအကဲဒၣ် မူးစလ့ၣ်သ့ၣ်တဖၣ် ဟဲနုာ်လီၤဘါတၢ်န့ၣ် တနွံတနွံန့ၣ် အိၣ်ဝဲဒၣ်ထီၣ်ဘးလၢဃိးကလးညါနီၤ. ဒီးတၢ်လီၢ်ဝဲန့ၣ်နီၤ ဘၣ်တၢ် ပျၢ်လီၤဝဲဒၣ်ပလံၤသ့ၣ်တဖၣ်ဒီဒူၣ်ဒီထၢလၢကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဒၣ်ဝဲ ဒီး Al-Aqsa ဝဲန့ၣ် Mosque ဖဲန့ၣ် ဒီးကစၢၢ်ဒီခိၣ်တၢ်ဘါလီၢ်ဖဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်လီၢ်စီဆှံလၢပှၤယူဒၤဖိ ခရံာ်ဖိဒီးမူးစလ့ၣ်သ့ၣ်တဖၣ်အဂီၢ် ဒီး Al-Aqsa တၢ်ဘါလီၢ်ဖဲန့ၣ်မ့ၢ်ဝဲဒၣ်နီၤ တၢ်ဘါလီၢ်လၢအကဲဝဲဒၣ်အစီဆှံကတၢၢ်သၢတီၤတတီၤ လၢပကတဲတၢ်လဲၣ် Islam သ့ၣ်တဖၣ်အဂီၢ်မ့ၢ်နီၤ. အဃိသတးန့ၣ်နီၤ မ့ၢ်စ့ၢ်ကီးဝဲဒၣ်တၢ်လီၢ်လၢအစီဆှံနီၤ လၢပှၤယူဒၤဖိသ့ၣ်တဖၣ်အဂီၢ် ဘၣ်တၢ်ကိးဝဲဒၣ်လၢ Temple Mount နီၤ အဝဲန့ၣ်တၢ်ဘါယွၤလီၢ်အကစၢၢ်မ့ၢ်နီၤ မ့ၢ်ဒၣ် Holy Site မ့ၢ်ဝဲဒၣ် အံၣ်စရ့လးဒီး Palestine သ့ၣ်တဖၣ်အဂီၢ် အဝဲန့ၣ် ကစၢၢ်စီဆှံ တၢ်ဘါယွၤလီၢ်စီဆှံ ဘၣ်ဆၣ်ဒီး တၢ်စုဆူၣ်ခီၣ်တကးအိၣ်ထီၣ်စ့ၢ်ကီးဝဲဒၣ် ကိးဘျီကိးဘျီခီဖျိလၢ အံၣ်စရ့လးဒီး Palestine ခံဖုဝဲအံၤန့ၣ် မ့ၢ်ပှၤလၢအထီၣ်ဒုၣ်ဒါလိာ်သး အိၣ်ဘူးလိာ်သး ဒီးထီဘိန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢအဝဲသ့ၣ်အဘၢၣ်စၢၤန့ၣ်လီၤ. ဒီးအံၣ်စရ့လးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်လၢအဘူးကတၢၢ်တနံၣ်တဝဲန့ၣ်နီၤ ပျဲဝဲဒၣ်နီၤ ပှၤအရၣ်ဖိသ့ၣ်တဖၣ်နီၤ ဒီးကလဲၤဘါတၢ်လၢတၢ်လီၢ်ဖဲန့ၣ် ဒီးအံၣ်စရ့လးတဝဲမၤန့ၢ်ဝဲဒၣ် မုၢ်ထီၣ်ယရူၤၡလ့ၣ် ဒီးပာ်ဃုာ်ဝဲဒၣ်ဒီး West Bank ဒီး Gaza Strip တၢ်လီၢ်ဖဲန့ၣ် လၢ1967 တၢ်ဒုးဝဲဒၣ်ဖဲန့ၣ် ဒီး Palestine အဲၣ်ဒိးဝဲဒၣ်တၢ်လီၢ်သ့ၣ်တဖၣ်န့ၣ် လၢကကဲထီၣ်ဒၣ်အဝဲသ့ၣ်အထံကီၢ် ခါဆူညါထံကီၢ် ဘၣ်ဆၣ်ဒီး လၢ1967 တၢ်ဒုးဝဲန့ၣ် အံၣ်စရ့လးမၤန့ၢ်ဝဲဒၣ်တၢ်လီၢ်ဖဲန့ၣ် ဒီးလၢတၢ်ဝဲန့ၣ်အဃိန့ၣ် လၢနံၣ်လၢအဆံသ့ၣ်တဖၣ်အပူၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်အါဘျီန့ၣ်လီၤ. ဒီးခဲခဲအံၤန့ၣ် အံၣ်စရ့လးအကိတိာ်ခိၣ်ကျၢၢ်လၢအမ့ၢ်ဒၣ် Bennett တဝဲန့ၣ် အဝဲသ့ၣ်တဖၣ် အဝဲအီၤဒ်န့ၣ် ထီဒါဝဲဒၣ် အံၣ်စရ့လး sorry ထီဒါဝဲဒၣ် Palestine အသးလီဝဲဒၣ်တၢ်လီၢ်ဝဲန့ၣ် ဒီးဘၣ်ဆၣ်ဒီးအဲၣ်ဒိးသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ် တၢ်လဲၤထီၣ်လဲၤထီလၢ Palestine ဖိလၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးအံၣ်စရ့လးဒၣ်ဝဲန့ၣ်နီၤ မၤန့ၢ်ဝဲဒၣ် ယရူၤၡလ့ၣ်မုၢ်ထီၣ်ဝဲန့ၣ် ထံကီၢ်အါဘ့ၣ်လီၤဆီဒၣ်တၢ်ထံကီၢ်လၢအမ့ၢ်ဒၣ်အရၣ်ဘီမုၢ်သ့ၣ်တဖၣ်န့ၣ် တတူၢ်လိာ်ဝဲဘၣ်. ဘၣ်မနုၤဃိလဲၣ်နီၤ တၢ်လီၢ်ဝဲန့ၣ်မ့ၢ်ဒၣ်တၢ်လီၢ်စီဆှံလၢ မူးစလ့ၣ်သ့ၣ်တဖၣ်အဂီၢ် အဃိသတးန့ၣ် အံၣ်စရ့လးသ့ၣ်တဖၣ်မၤန့ၢ်ဝဲဒၣ်တၢ်လီၢ်ဝဲန့ၣ် အဝဲသ့ၣ်တဖၣ်န့ၣ်တူၢ်ဘၣ်ဝဲဒၣ်နးသပှၢ်လီၤနီၤ. အဃိသတးန့ၣ် တတူၢ်လိာ်ဝဲဒၣ် အံၣ်စရ့လးသ့ၣ်တဖၣ် တတူၢ်လိာ်ဝဲဒၣ်တၢ်လီၢ်ဝဲန့ၣ်လၢအမ့ၢ်ဒၣ်အံၣ်စရ့လးအတၢ်လီၢ်ဘၣ်န့ၣ်လီၤ. ဒီးအံၣ်စရ့လးဒၣ်ဝဲန့ၣ်နီၤ ထုးထီၣ်ကွံာ်ဒၣ်ပှၤသုးဖိသ့ၣ်တဖၣ်လၢ Gaza တၢ်လီၢ်ဖဲန့ၣ်လၢ2005ဖဲန့ၣ် ဃုာ်ဝဲဒၣ်ဒီးအဝဲန့ၣ် လၢ Egypt ထံကီၢ်ဖဲန့ၣ် ဒီးဘၣ်ဆၣ်ဒီးနီၤ တၢ်လီၢ်ဖဲန့ၣ်ဒၣ်ဝဲ Hamas နီၤ လၢအမ့ၢ်ဝဲဒၣ် ပှၤဖီၣ်တၢ်စုကဝဲၤတဖု လၢအဆီၣ်ထွဲဝဲဒၣ် တၢ်ကသူၣ်ထီၣ်ဝဲဒၣ် Palestine အထံကီၢ်ဒၣ်ဝဲ အဝဲသ့ၣ်တဖၣ်န့ၣ်နီၤ ထီဒါဝဲဒၣ်အံၣ်စရ့လးသ့ၣ်တဖၣ် လၢအပူၤကွံာ်ခံနံၣ်ဒၣ်ဝဲန့ၣ် အဝဲသ့ၣ် ထုးလီၤကွံာ်ဒၣ် Palestine အပဒိၣ်ဒီးအဝဲသ့ၣ်ဟံးန့ၢ်ဝဲဒၣ်တၢ်စိကမီၤဝံၤလီၢ်ခံန့ၣ်နီၤ တၢ်ဒုးတၢ်ယၤလၢအံၣ်စရ့လးဒီး Hamas သ့ၣ်တဖၣ်အဘၢၣ်စၢၤန့ၣ် ကဲထီၣ်ဝဲဒၣ်အါမးန့ၣ်လီၤ. အံၣ်စရ့လးတဲဝဲဒၣ်လၢနီၤ တၢ်သဘံၣ်သဘုၣ်လၢအဝဲန့ၣ် Palestine ဒၣ်ဝဲန့ၣ်နီၤ ဂ့ၢ်လိာ်ဝဲဒၣ်လၢပှၤယူဒၤဖိသ့ၣ်တဖၣ်အထံအကီၢ်ဒီးအတၢ်လီၢ်တၢ်ကျဲန့ၣ်နီၤ မ့ၢ်ဝဲဒၣ်တၢ်လၢအဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လီၤ. မ့မ့ၢ် Palestine ဖိသ့ၣ်တဖၣ်အီၤဒ်န့ၣ်နီၤ တဲဝဲဒၣ်လၢနီၤ လၢ58 နံၣ်အတီၢ်ပူၤဒၣ်ဝဲန့ၣ်နီၤ တၢ်ဒုးတၢ်ယၤဝဲအံၤန့ၣ် တလီၤဂာ်လၢအကပတုာ်ဝဲဒၣ်ဘၣ်နီၤ. အံၣ်စရ့လးသ့ၣ်တဖၣ်မ့ၢ်တဟ့ၣ်လီၤက့ၤဝဲဒၣ် တၢ်လီၢ်လၢအံၣ်စရ့လးမၤန့ၢ်န့ၣ်နီၤ တမ့ၢ်လၢတၢ်ဒုးတၢ်ယၤန့ၣ် ကပတုာ်ဝဲဒၣ်ဘၣ်. အဝဲအံၤန့ၣ်မ့ၢ်ဒၣ်တၢ်သဘံၣ်သဘုၣ်လၢမုၢ်ထီၣ်တၢ်ခၢၣ်သးန့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.